ဒီးပမၤလိဝံၤလံ တၢ်မၤလိာ်ခံထံၣ်လံ, ဒီးခဲအံၤစ့ၢ်ကီးန့ၣ် ပကမၤလိကဒီးသၢထံၣ်တထံၣ်, တၢ်မၤလိာ်သၢထံၣ်တထံၣ် လၢအစံးဘၣ်ပှၤ အဝဲန့ၣ် ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီအပူၤန့ၣ်တဂ့ၤ. ခံမိၤၡ့အဆၢဒိၣ် 20 အဆၢဖိ 7, ဖဲန့ၣ်န့ၣ် ပမ့ၢ်ကွၢ်က့ၤလံာ်စီဆှံလၢလၢပှဲၤပှဲၤတဲဘၣ်ပှၤဒ်လဲၣ်န့ၣ်, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. အဂ့ၢ်ဒ်အံၤ, ပှၤလၢအပှ့ၤဘၣ်ယွၤအမံၤလၢတၢ်ကလီကလီန့ၣ်, ယွၤတပာ်ဘၣ်အီၤလၢအတၢ်ဒဲးဘးတအိၣ်ဘၣ်န့ၣ်ဘၣ်. အခီပညီန့ၣ် ပှၤလၢအပှ့ၤဘၣ်ကစၢ်ယွၤအမံၤလၢတၢ်ကလီကလီန့ၣ်, ကစၢ်ယွၤကပာ်အီၤဒ်မ့ၢ်ပှၤလၢအတၢ်ဒဲးဘးအိၣ်န့ၣ်လီၤ. အဃိဒီးပကဆိကမိၣ်တၢ်မၤလိာ်တထံၣ်အံၤ ဒ်လၢလာ်အံၤအသိးန့ၣ်တက့ၢ်. တၢ်ကတိၤလၢညါ ယသးအိၣ်တဲဒၣ်ဒ်လီၤ. တၢ်လၢမံ, မံ, တၢ်လီၤယူးယီၣ်ပာ်ကဲ, ဒီးဘၣ်တၢ်ပာ်လၤပာ်ကပီၤအီၤစ့ၢ်ကီးန့ၣ်လီၤ. ပဝဲဒၣ်ပှၤကူပှၤကညီ, လီၤဆီဒၣ်ပှၤကလုာ်ပှၤကညီ, ပဝဲဒၣ်ဖိတဖၣ်, ပကိးပမိၢ်ပပၢ်အမံၤတဘူၣ်ဘၣ်. ဒ်န့ၣ်အသိး, ပဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်, ပကိးမိၢ်ပၢ်သူၣ်က့သးပှၢ်သ့ၣ်တဖၣ်အမံၤတဘူၣ်ဘၣ်. ပကိးတဘူၣ်ဘၣ်. တုၤဒၣ်လဲာ်တနီၤနီၤ မိၢ်ပၢ်ဖံဖုအမံၤ, ပကိးတဘၣ်ဒီးပသ့ၣ်ညါဒၣ်အဖိအဒိၣ်ကတၢၢ်တဂၤအမံၤ, ပကိးအဖိဒိၣ်ကတၢၢ်တဂၤအမံၤ, အဒိဒ်သိးဒီး တၢ်ကြံကြံအမိၢ်, အဝဲအါတက့ၢ်ပတညီနုၢ်ကိးအမံၤဘၣ်, ပကိးလၢတၢ်ကြံကြံမိၢ်, ဒ်စ့ၢ်မ့ၢ်, ဒီးတၢ်လီၤလးဖု, ဒ်စ့ၢ်မ့ၢ်နီၢ်နီၢ်န့ၣ်, မံၤ မ့ၢ်တၢ်လၢလီၤယူးယီၣ်ပာ်ကဲ, ဒီးမ့ၢ်တၢ်လၢဘၣ်တၢ်ပာ်လၤပာ်ကပီၤအီၤ, တုၤဒၣ်လဲာ် ပဝဲဒၣ်ပှၤကလုာ်ပှၤကညီ ပကိးအီၤတဘူၣ်ဒၣ်လဲာ်ဘၣ်န့ၣ်လီၤ. မံၤ မ့ၢ်တၢ်လၢအပာ်ဖျါထီၣ်ပှၤတဂၤဒီးတဂၤအတၢ်လီၤဆီ, ဒီးမံၤ ဘၣ်တၢ်ယုၢ်န့ၢ်အီၤစ့ၢ်ကီးန့ၣ် အိၣ်ဒီးအခီပညီစ့ၢ်ကီး လၢကပာ်ဖျါထီၣ်ပှၤတဂၤအတၢ်မ့ၢ်တၢ်န့ၣ်လီၤ. အခီပညီန့ၣ် အခဲအံၤန့ၣ် ပဆ့ၣ်နီၤ ပဘါသကိးယွၤ, ပမၤလိသကိးကစၢ်ယွၤအကလုၢ်ကထါ, ပအိၣ်ဝဲဒၣ် 13 ဂၤ 14 ဂၤ, နာ်သက့ဒီး မ့တမ့ၢ်လၢပမံၤအဃိန့ၣ် ပကတဲပှၤဝဲန့ၣ်ပှၤဝဲလီၤစိၤဒၣ်ဂၤန့ၣ် ကီ, အဃိဒီးတၢ်လၢမံၤန့ၣ် မ့ၢ်တၢ်တခါလၢအပာ်ပနီၣ်ပှၤတဂၤအတၢ်မ့ၢ်တၢ်လီၤဆီ ဒီးဒ်န့ၣ်အသိးလီၤ. တၢ်လၢမံၤ လၢအပူၤကွံာ် ပဝဲဒၣ်ပှၤကလုာ်ပှၤကညီ ခဲလၢာ်တခဲလၢာ်ဒုးဃဲတဘၣ်ဘၣ်. နာ်သက့ဒီး ပဖိပလံၤသ့ၣ်တဖၣ် ပယုၢ်န့ၢ်အီၤမံၤန့ၣ် အိၣ်ဒီးအခီပညီဒၣ်ဝဲစုာ်စုာ်လီၤ. ပတနါစိၤယုၢ်န့ၢ်ပဖိသ့ၣ်တဖၣ်အမံၤဘၣ်. အဒိန့ၣ် ပကိးပမံၤ, ပကိးပမံၤ, အဒိ ဒ်သိးယမံၤလီၤ. အါတက့ၢ်ပှၤသံကွၢ်ယၤ, နတၢ်န့ၣ်ပှၤကညီကျိာ်ဧါ, နတၢ်န့ၣ်ကိၣ်လၤဝါကျိာ်ဧါ, နတၢ်န့ၣ်ပယီၤကျိာ်ဧါ, တၢ်န့ၣ်အခီၣ်ထံးလီၤလၢစီၤ, ဒီးခံဖျၢၣ်တဖျၢၣ်ရွှေ, လၢသၢဖျၢၣ်တဖျၢၣ်လၢ ဂျန် ဆိုတော့ ယမ့ၢ်ဘၣ်တဲန့ၣ် ယမံၤသၢဖျၢၣ်န့ၣ် တၢတဖျၢၣ်န့ၣ် စီၤန့ၣ်ပှၤကညီ, ခံဖျၢၣ်တဖျၢၣ်ရွှေန့ၣ် ပယီၤကျိာ်, သၢဖျၢၣ်တဖျၢၣ်န့ၣ် ကိၣ်လၤဝါကျိာ်, နာ်သက့ဒီးပှၤတပာ်သူၣ်ပာ်သး, ယဲဒၣ်ယတပာ်သူၣ်ပာ်သး, နာ်သက့ဒီးယသံကွၢ်က့ၤ ယဖုလၢယုၢ်န့ၢ်ယမံၤမး, ခီပညီန့ၣ် ရွှေ အဝဲဘၣ်မနုၤဟ့ၣ်န့ၢ်ယမံၤလၢရွှေလဲၣ်န့ၣ်, ယဒီပုၢ်ဝဲၢ်အကျါ အပိာ်မုၣ်အဒိၣ်ကတၢၢ်အပိာ်မုၣ်, ဒီးယၤန့ၣ်အပိာ်ခွါအဒိၣ်ကတၢၢ်အဃိဒီး ပာ်လုၢ်ပာ်ပှ့ၤဝဲ, ဒ်မ့ၢ်ထူအသိး ရွှေ, ရွှေ, ဒီး ဂျန် တဖျၢၣ်ဟဲလၢဖဲလဲၣ်, ခီပညီန့ၣ် ထူတၢ်လုၢ်ဒိၣ်ပှ့ၤဒိၣ် ကဘၣ်အါအါဂီၢ်ဂီၢ်, ခီပညီန့ၣ် အါအါဂီၢ်ဂီၢ်, အဝဲဖဲအစိၤဆၢကတီၢ်ဒီး တမ့ၢ်ပှၤလၢမၤလိဘၣ်ကိၣ်လၤဝါကျိာ်ဒီး နာ်သက့ဒီး တၢ်ကတိၤပှၤသူန့ၢ်ယၤ ဂျန် ဂျန်, တုၤမ့ၢ် ဂျန် န့ၣ် တၢ်အါအါဂီၢ်ဂီၢ် အစဲးခဲအံၤဖးဒိၣ်ယံာ်စၢ်မုၢ်နီၤ, ဒီးအဝဲ ဒီးဖဲန့ၣ်န့ၣ် ပှၤမံၤဟူသၣ်ဖျါ ဒ်သိးဒီး ပှၤဒ်န့ၣ်စၢ်မုၢ်အိၣ်, အဃိဒီးလၢတၢ်ဝဲန့ၣ်အဃိဒီး ခီပညီန့ၣ် တၢ်လၢပအဲၣ်ဒိးတဲ မံၤ ပဘၣ်တၢ်ယုၢ်န့ၢ်ပှၤအိၣ်ဒီးအခီပညီဒၣ်ဝဲစုာ်စုာ်, ယအိၣ်လၢ ကီၢ်လါ, ယလဲၤလၢ တၢ်အိၣ်ဖှိၣ်တဖှိၣ်, ဒီး လၢတၢ်အိၣ်ဖှိၣ်ပူၤဝဲန့ၣ်န့ၣ် တၢ်အိၣ်ဖှိၣ်သဲးထီၣ်လီၤ, တၢ်အိၣ်ဖှိၣ်အခိၣ်နၢ်အကျါတဂၤလီၤ. အဝဲဒၣ်န့ၣ် အဖိအခီၣ်ထံးန့ၣ် တၢတဂၤ အမါအဟုးသးအိၣ်ထီၣ် ဒီးလီၤတဲာ် တကဲထီၣ်, ခံဒၢတဒၢ တကဲထီၣ်ဟးဂီၤ, သၢဒၢတဒၢ တကဲထီၣ်ဟးဂီၤ, ဒီးလၢလွံၢ်ဒၢယဲၢ်ဒၢန့ၣ် မၤသးဖိသၣ်န့ၣ် အိၣ်ဖျဲၣ်ထီၣ်, ယံာ်ဝဲအမံၤ ကၠၢ်ကၠၢ်နးနး, နာ်သက့အတၢ်န့ၣ် သံသဒၣ်အီၤ, ဒီးလၢခံကတၢၢ်န့ၣ် အဝဲန့ၣ်ဟးနၤစိာ်ကီးဝဲဖဲမုၢ်ကီၢ်သး အ့လံၡါမ့ၢ်မ့ၢ်နီၤ, ခီပညီန့ၣ် မံၤ ပဘၣ်တၢ်ယုၢ်န့ၢ်ပှၤ အိၣ်ဒီးအခီပညီဒၣ်ဝဲ, ဒီးအိၣ်ဒီးအ background ဒၣ်ဝဲစုာ်စုာ်န့ၣ်လီၤ. အဃိဒီးဖဲလၢပကွၢ်ကဒါက့ၤမံၤ တၢ်မၤလိာ်သၢထံၣ်တထံၣ်ပာ်ဖျါထီၣ်ယွၤအမံၤ, အဝဲန့ၣ်မ့ၢ်တၢ်လၢပာ်ဖျါထီၣ်ယွၤ လၢအအုၣ်က့ၤခီၣ်က့ၤပှၤအံၣ်စရ့လးဖိတဂၤ အတၢ်လီၤဆီဒီးကစၢ်အဂုၤအဂၤတဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အခါဖဲန့ၣ်န့ၣ် ကစၢ်န့ၣ်အိၣ်ဝဲဒၣ်အါမးလီၤ. ကစၢ်သ့ၣ်တဖၣ်အိၣ်ဝဲဒၣ်အါမး ဒီးကစၢ်ဖဲလဲၣ်တဂၤဖဲလဲၣ်တဂၤန့ၣ် နနီၤဖးအီၤတသ့ဘၣ်. အဃိဒီး တုၤမ့ၢ်ပတဲလၢကစၢ်ကစၢ်ဖဲလဲၣ်တဂၤလဲၣ်, တုၤဒၣ်လဲာ် ဖဲလၢ ကစၢ်ယွၤလီၣ်ဖျါထီၣ်သးလၢစီၤမိၤၡ့, ဖဲန့ၣ်န့ၣ် စီၤမိၤၡ့န့ၣ် ကစၢ်ယွၤမၢလဲၤအုၣ်က့ၤခီၣ်က့ၤပှၤအံၣ်စရ့လးဖိသ့ၣ်တဖၣ်န့ၣ် တဲဝဲ, ကစၢ်ဧၢ, မ့ၢ်လံနမၢလီၤယၤ, ယလဲၤမ့ၢ်တုၤလၢပှၤအံၣ်စရ့လးဖိသ့ၣ်တဖၣ်အကျါ မ့ၢ်သံကွၢ်ယၤ ကစၢ်ပတၢ်တဂၤမၢလီၤနၤလဲၣ်န့ၣ် ယကဘၣ်တဲဒ်လဲၣ်. ခီဖျိလၢကစၢ်ဝဲဒၣ်အါမး ဒီးကစၢ်သ့ၣ်တဖၣ် အိၣ်ဒီးဒ်သိးဒီး ကစၢ်တဖၣ် တဂၤဒီးတဂၤ ကလီၤဆီလိာ်သး, လီၤဆီဒၣ်ကစၢ်ယွၤလၢအုၣ်က့ၤခီၣ်က့ၤပှၤတဂၤ အတၢ်မ့ၢ်တၢ် ကလီၤဆီဒီးပှၤဂၤအဂီၢ်, အဝဲဒၣ်မံၤ, အဝဲအမံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီးယွၤအမံၤ တဘၣ်တၢ်ပှ့ၤအီၤကလီကလီဘၣ်န့ၣ်လီၤ. အဃိဒီးမံၤ ပနါစိၤကိးအီၤန့ၣ် တဂ့ၤဘၣ်, တကြၢးဘၣ်, တဘၣ်တဲလၢကစၢ်ယွၤအမံၤတဂ့ၤ, ပဝဲဒၣ်ပှၤကူပှၤကညီအမံၤစ့ၢ်ကီးန့ၣ် ပနါစိၤကိးအီၤဆူန့ၣ်တၢ်ကလီကလီန့ၣ် တဂ့ၤဘၣ် ဆိတဂၤန့ၣ် မ့ၢ်လံာ် အဝဲန့ၣ်ပထံၣ်ဘၣ်အီၤန့ၣ်လီၤ. အဃိဒီးတၢ်တၢတခါ တၢ်မၤလိာ်သၢထံၣ်တထံၣ်အခီပညီ, ပဆိကမိၣ်တၢ်မၤလိာ်သၢထံၣ်တထံၣ်အခီပညီ, တၢ်မၤလိာ်သၢထံၣ်တထံၣ်အံၤ အဲၣ်ဒိးဝဲဒၣ်လၢပကစူးကါကစၢ်ယွၤအမံၤ, ကစၢ်ယွၤအလီၢ်အလၤလၢအိၣ်ဖျါထီၣ်ဝဲဒၣ်လၢအမံၤ, ဒီးကစၢ်ယွၤအသူးသ့ၣ်လၤကပီၤလၢကျဲအဘၣ်န့ၣ်လီၤ. အဃိဒီးတၢ်မၤလိာ်သၢထံၣ်တထံၣ်အံၤ ပမ့ၢ်က့ၤမၤလိက့ၤလီၤတံၢ်လီၤဆဲးန့ၣ် ပကထံၣ်ဘၣ်လၢ က့ၤမၤဂၢၢ်မၤကျၢၤက့ၤ တၢ်မၤလိာ်အခီၣ်ထံးခံထံၣ်, တၢ်မၤလိာ်အခီၣ်ထံးခံထံၣ်န့ၣ် တြီဘၣ်ပှၤလၢ ကစၢ်အံၤအမဲာ်ညါန့ၣ် ပသုတအိၣ်ဒီးကစၢ်အဂုၤအဂၤတဂ့ၤ, နာ်သက့ဒီးကစၢ်အံၤဒီးကစၢ်အဂုၤအဂၤန့ၣ် လီၤဆီဒ်လဲၣ်. ခံခါတခါ ကစၢ်အံၤအဂီၢ်မ့ၢ်ဂ့ၤ, ကစၢ်အဂုၤအဂၤအဂီၢ်မ့ၢ်ဂ့ၤန့ၣ် ပတဘၣ်တ့အီၤ, ဒီးပတဘၣ်ဘါထီၣ်အီၤဘၣ်. ဒီးကစၢ်လၢအလီၤဆီဒီးကစၢ်အဂုၤအဂၤ, ဒီးကစၢ်လၢတမၢပတ့အဂီၢ်, ဒီးတမၢပတ့တၢ်ဂီၤတၢ်ဖီၣ် ကစၢ်ဝဲအံၤ မ့ၢ်ကစၢ်ဖဲလဲၣ်တဂၤလဲၣ်န့ၣ်, အဝဲအံၤန့ၣ် တၢ်မၤလိာ်သၢထံၣ်တထံၣ် ကစၢ်ဝဲန့ၣ်အိၣ်ဒီးအမံၤကစၢ်ယွၤဝဲ အိၣ်ဒီးတၢ်မၤလိာ်သၢထံၣ်တထံၣ်အံၤ ပာ်ဖျါထီၣ် ကစၢ်အံၤလီၤလီၤဆီဆီလၢအမံၤ, ဒီးပကဘၣ်ပျံၤအီၤ, မၤထဲအဝဲဒၣ်အတၢ်, ဒီးဆိၣ်တၢ်ထဲလၢအမံၤန့ၣ်လီၤ. အဃိဒီး တၢ်မၤလိာ်တၢ ခံ သၢ မ့ၢ်တၢ်လၢအဘၣ်ထွဲလိာ်သး လံာ်ယဲၢ်မိၤၡ့အဆၢဒိၣ် 5 အဆၢဖိ 13 န့ၣ်, ဖဲန့ၣ်ကစၢ်ယွၤအကလုၢ်တဲဝဲဒၣ်လဲၣ်န့ၣ် နဘၣ်ပျံၤယွၤနကစၢ်, ဒီးမၤအတၢ်, ဒီးဆိၣ်တၢ်လၢအမံၤလီၤ. ကစၢ်ယွၤလၢအအုၣ်က့ၤခီၣ်က့ၤ ကစၢ်ယွၤ အဝဲန့ၣ်န့ၣ် ပကဘၣ်မၤထဲအတၢ်, ဒီးပကဘၣ်ဆိၣ်ဒၣ်တၢ်ထဲလၢအမံၤန့ၣ်လီၤ. အဝဲအမဲာ်ညါ ပတဘၣ်ယၢၤထီၣ် ကစၢ်အဂၤသ့ၣ်တဖၣ်အမံၤန့ၣ်ဘၣ်. အဃိဒီးဖဲလံာ်ယိၤၡူအဆၢဒိၣ် 23 ဆၢဖိ 6, 7 န့ၣ် ကစၢ်ယွၤ အဝဲအံၤန့ၣ်ပာ်ဖျါထီၣ်အသးဒ်လဲၣ်န့ၣ် ဒီးပာ်ဆူၣ်သုသးသပှၢ်ကတၢၢ်, ဒ်သိးသုကတိၢ်န့ၢ်, ဒီးမၤကယဲၢ်တၢ်ကွဲးအသးလၢလံာ်စီၤမိၤၡ့အတၢ်သိၣ်တၢ်သီအပူၤ, ဒ်သိးဆူစုထွဲမ့ၢ်ဂ့ၤ, ဆူစုစ့ၣ်မ့ၢ်ဂ့ၤ, သုသုတဃၣ်ကပၤလၢအီၤတဂ့ၤ, ဒ်သိးသုသုတလဲၤလၢပှၤကလုာ်လၢအအိၣ်လီၤတဲာ်တဖၣ်အကျါ, ဒီးသုသုတပှ့ၤဘၣ်ကစၢ်တဖၣ်အမံၤ, ဒီးသုသုတဒုးဆိၣ်တၢ်လၢအမဲာ်ညါ, သုသုတမၤအတၢ်, ဒီးသုသုတဘူၣ်ထီၣ်ဘါထီၣ်န့ၣ်တဂ့ၤလီၤ. ခီပညီန့ၣ် လံာ်တၢ်မၤလိာ်တၢ ခံ ဒီးသၢအတၢ်ဘၣ်ထွဲအိၣ်, ဒီးမ့မ့ၢ်သၢန့ၣ်မ့ၢ်တၢ်လၢအပာ်ဖျါလီၤဆီကစၢ်ယွၤ လၢပကဘၣ်မၤထဲအတၢ်, လၢပကဘၣ်ပှ့ၤတၢ်ထဲအမံၤ, ဒီးအမံၤဝဲန့ၣ်ပကဘၣ်ပှ့ၤအီၤလၢတၢ်အဘၣ်လၢအလီၢ်အကျဲ, အဝဲန့ၣ်မ့ၢ်တၢ်လၢ အဲၣ်ဒိးပာ်ဖျါဖဲစ့ၢ်ကီးန့ၣ်လီၤ. အခီပညီန့ၣ် တမ့ၢ်ထဲလၢ တၢ်ယူးယီၣ်ပာ်ကဲအီၤလၢတၢ်ဘူၣ်တၢ်ဘါထီၣ်အီၤအဂီၢ်န့ၣ်ဘၣ်. တၢ်ယၢၤထီၣ်ကစၢ်အဂုၤအဂၤမ့ၢ်လၢတၢ်အၢၣ်လီၤသး မ့တမ့ၢ်တၢ်ဆိၣ်လီၤသးအဂီၢ်စ့ၢ်ကီးန့ၣ် ကစၢ်အံၤတဘၣ်အသးန့ၣ်ဘၣ်. ပမ့ၢ်မၤအဃိဒီး ကမ့ၢ်ပတၢ်ကမၣ်န့ၣ်လီၤ. အဃိဒီး ပဆိၣ်လီၤပသးလၢကစၢ်အံၤအမံၤသ့, ပတဘၣ်ဆိၣ်လီၤပသးလၢကစၢ်အဂုၤအဂၤသ့ၣ်တဖၣ်အမံၤဘၣ်. ပကဘၣ်စူးကါဒၣ်ကစၢ်ယွၤဝဲအမံၤလီၤ. နာ်သက့ဒီးကစၢ်ယွၤဝဲအမံၤပစူးကါအီၤသ့ဒၣ်လဲာ်န့ၣ် ပတဘၣ်ဆူၣ်တၢ်ကလီကလီလၢမံၤအံၤဘၣ်န့ၣ်လီၤ. မ့မ့ၢ်ပကဘၣ်ပာ်အီၤဒ်အမ့ၢ်တၢ်လၤကပီၤဒီးတၢ်စီဆှံအဃံလၤန့ၣ်လီၤ. လံာ်စံးထီၣ်ပတြၢၤ 29 အဆၢဖိ 2 န့ၣ် ဖဲန့ၣ်ကစၢ်ယွၤအကလုၢ်ကထါသိၣ်လိပှၤဒ်လဲၣ်န့ၣ်, ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံလၤန့ၣ်တက့ၢ်. ခီပညီန့ၣ် ပကဘၣ်ဟ့ၣ်ယွၤလၢတၢ်လၤကပီၤလၢကြၢးဒီးအမံၤဒၣ်ဝဲလီၤ. တၢ်လၤကပီၤလၢကြၢးဒီးအမံၤန့ၣ်လီၤ. တၢ်လၤကပီၤလၢတကြၢးဒီးအမံၤန့ၣ် ပတဘၣ်စူးကါအီၤဘၣ်. ပကဘၣ်ဘါထီၣ်ယွၤလၢတၢ်စီဆှံအဃံအလၤန့ၣ်လီၤ. အဝဲန့ၣ်မ့ၢ်တၢ်လၢကစၢ်ယွၤအကလုၢ်ကထါသိၣ်လိပှၤန့ၣ်လီၤ. ဒ်န့ၣ်အသိးလီၤ. စံးထီၣ်ပတြၢၤ 138 အဆၢဖိ 2 န့ၣ် ဖဲန့ၣ်ပှၤကွဲးထါပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ယကဘူၣ်ထီၣ်ဘါထီၣ်တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်ကထါဒိၣ်န့ၢ်နမံၤခဲလၢာ်တက့ၢ်လီၤ. ခီပညီန့ၣ် ကစၢ်ယွၤအမံၤ ပှဲၤဒီးတၢ်လၤတၢ်ကပီၤ, ပှဲၤဒီးတၢ်စီတၢ်ဆှံ, ဒီးဘၣ်တၢ်ပာ်ထီၣ်ဖျါထီၣ်လၢကစၢ်ယွၤအကလုၢ်ကထါပူၤ ပထံၣ်ဘၣ်စ့ၢ်ကီးန့ၣ်လီၤ. ပှၤကွဲးထါစ့ၢ်ကီးန့ၣ် ဘူၣ်ထီၣ်ဘါထီၣ်ကစၢ်ယွၤလၢတၢ်လီၢ်စီဆှံပူၤ, စံးထီၣ်ပတြၢၤကစၢ်ယွၤအမံၤ, ကစံးထီၣ်ပတြၢၤကစၢ်ယွၤအမံၤ ဒီးကစၢ်ယွၤအတၢ်မ့ၢ်တၢ်တီ, တမ့ၢ်ကစၢ်အဂၤဘၣ်. အဃိဒီးကစၢ်အါမး နာ်သက့ဒီး တမ့ၢ်ကစၢ်အဂုၤအဂၤ, တမ့ၢ်ပဟးယူၢ်ဆူန့ၣ်ဆူ ကစၢ်လၢအိၣ်ဒီးအမံၤဝဲန့ၣ် လၢတၢ်န့ၣ်အဃိဒီး ကစၢ်လၢအမၤလိာ်ပှၤအံၤ မ့ၢ်ဝဲဒၣ်ပတၢ်လဲၣ်န့ၣ်, ယွၤနကစၢ်, ယွၤနကစၢ်, ယွၤနကစၢ်မၤလိာ်နၤ, ဒ်ယွၤနကစၢ်မၤလိာ်နၤအသိး, အါတက့ၢ်ပနၢ်ဟူဘၣ်တၢ်ကတိၤဝဲန့ၣ်. အဃိဒီးကစၢ်ယွၤလၢအစံးဘၣ်ပှၤအမၤလိာ်ပှၤလၢ ပသုတပှ့ၤဘၣ်အမံၤကလီကလီတဂ့ၤ, မ့ၢ်ယွၤပတၢ်လဲၣ်န့ၣ်, အါတက့ၢ်ပဖး ယွၤနကစၢ် ဒီးယွၤနကစၢ်အံၤမ့ၢ်ယွၤလၢအလီၣ်ဖျါထီၣ်အသးလၢစီၤမိၤၡ့, လၢသ့ၣ်တၤၡူၣ်လၢစံးလီၤအသးလၢ ယမ့ၢ်တၢ်လၢယမ့ၢ်န့ၣ်လီၤ. I am whom I am န့ၣ်လီၤ. ယွၤအမံၤ, ယွၤ လၢဧ့ၤဘြံၤကျိာ် အဝဲန့ၣ်န့ၣ် Yahweh, နီၢ်နီၢ်တခီန့ၣ် တၢ်ကတိၤ Yahweh လၢဧ့ၤဘြံၤတၢ်ကတိၤန့ၣ် vowel တအိၣ်ဘၣ်, a ဒီး e န့ၣ်တအိၣ်ဘၣ်. ဖဲန့ၣ်အိၣ်ဝဲဒၣ်ဒီး W, sorry, YHWH, ဒီးနက pronounce အီၤစ့ၢ်ကီးန့ၣ် တသ့ဘၣ်, တသ့ဘၣ်. အဃိဒီး Yahweh ဧါ ဝ့ဧါ ဝါ ပက pronounce အီၤတဘၣ်ဘၣ်. ဒီးတၢ်ဝဲန့ၣ်န့ၣ်မ့ၢ်ဝဲကစၢ်ဒၣ်ဝဲအမံၤ လၢဟ့ၣ်ဒုးသ့ၣ်ညါဝဲလၢတၢ်အၢၣ်လီၤအီလီၤအပူၤန့ၣ်လီၤ. ဒီးကစၢ်ယွၤအမံၤဝဲန့ၣ်န့ၣ် ဘၣ်တၢ်သ့ၣ်ညါအီၤဒ်မ့ၢ် I am, ဒ်ပစံးတၢ်အသိး ယမ့ၢ် လၢဖျါဝဲဒၣ်ဖဲလၢ 2 မိၤၡ့အဆၢဒိၣ် 3 ဆၢဖိ 14 အပူၤန့ၣ်လီၤ. ဖဲန့ၣ်ယွၤစံးဘၣ်စီၤမိၤၡ့, ယမ့ၢ်တၢ်လၢယမ့ၢ်လီၤ. ခီပညီန့ၣ် ဖဲအစိၤအဆၢကတီၢ် လၢပှၤအံၣ်စရ့လးဖိဘၣ်တၢ်စိာ်မၢကဲကုၢ်အီၤလၢကီၢ်အဲၤကူပတူးအဆၢကတီၢ်န့ၣ် ကစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ကစၢ် ဒ်ပစံးတၢ်အသိး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ် ဘၣ်ကဲကုၢ်ကဲပှၤလၢအကစၢ်သ့ၣ်တဖၣ်, ဒီးတၢ်ဝဲစ့ၢ်ကီးပကိးလၢကစၢ်လီၤ. ခီပညီန့ၣ် ဘၣ်မၤကုၢ်ပှၤတၢ်မၤလၢကစၢ်သ့ၣ်တဖၣ်, ဒီးလၢကစၢ်ဝဲန့ၣ်အဖီခိၣ်န့ၣ် အိၣ်ဒီးပှၤအဲၤကူပတူးဖိသ့ၣ်တဖၣ်အယွၤ, ဒီးတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်အယွၤ, ဒီးယွၤန့ၣ်အိၣ်ဝဲဒၣ်အါမးလီၤ. အဃိဒီး ဖဲလၢကစၢ်ယွၤလီၣ်ဖျါထီၣ်အသးလၢစီၤမိၤၡ့ လၢကလဲၤထုးထီၣ် ပှၤအံၣ်စရ့လးဖိသ့ၣ်တဖၣ်လၢတၢ်စိာ်မၢကဲကုၢ်အလီၢ်န့ၣ် စီၤမိၤၡ့ဘၣ်ယိၣ်ဝဲ, ကစၢ်ဧၢ မ့ၢ်လံနမၢယၤ, ယကလဲၤအုၣ်က့ၤခီၣ်က့ၤ အပှၤအံၣ်စရ့လးဖိမ့ၢ်လံ, အဝဲသ့ၣ်တဖၣ်မ့ၢ်သံကွၢ်ယၤ ပတၢ်မၢလီၤနၤလဲၣ်န့ၣ် ယကဘၣ်တဲဒ်လဲၣ်. ကစၢ်အါယံၤလီၤ ကစၢ်ဖဲလဲၣ်တဂၤလဲၣ်, ယကဘၣ်တဲဒ်လဲၣ်. တဲဘၣ်ယၤလၢနမံၤ, ဖဲန့ၣ်ကစၢ်ယွၤန့ၣ်တဲဝဲဒၣ်, ယမ့ၢ်တၢ်လၢယမ့ၢ်လီၤ. I am whom I am. အခီပညီန့ၣ် ယမ့ၢ်တၢ်လၢယမ့ၢ် I am, ယမ့ၢ်တၢ်ခဲလၢာ်လီၤ. ခီပညီန့ၣ်လၢတၢ်ကပီၤဧါ, ယမ့ၢ်တၢ်ကပီၤ, ယမ့ၢ်တၢ်အုၣ်က့ၤခီၣ်က့ၤ, ယမ့ၢ်တၢ်မၤစၢၤ, ယမ့ၢ်တၢ်စိတၢ်ကမီၤ, ယမ့ၢ်တၢ်ခဲလၢာ်လီၤ. ဒီးကယမ့ၢ်တၢ်လၢအဂ့ၤသ့ၣ်တဖၣ်န့ၣ် ယလီၤခဲလၢာ်န့ၣ်မ့ၢ်ယၤခဲလၢာ်လီၤ. ယမ့ၢ်တၢ်လၢယမ့ၢ်လီၤ. ခီပညီန့ၣ်ယမ့ၢ် အဝဲအံၤန့ၣ် တဒ်သိးဒီး ပှၤအဲၤကူပတူးသ့ၣ်တဖၣ်အကစၢ်ဘၣ်. တမ့ၢ်ဒ်သိးကစၢ်လၢ ဘၣ်တၢ်ဟ့ၣ်န့ၢ်အမံၤလၢမုၢ်ကစၢ်, လါကစၢ်, မၤကဒုဂၤ, တၢ်မနုၤန့ၣ်တမ့ၢ်ဘၣ်. ယမ့ၢ်တၢ်လၢယမ့ၢ်န့ၣ်လီၤ. အဃိဒီးယွၤအမံၤအံၤ ပှၤကွဲးထါစံးထီၣ်ပတြၢၤ ပှၤကွဲးထါစံးထီၣ်ပတြၢၤအီၤလၢမ့ၢ် ယွၤယကစၢ်ဧၢ, နမံၤလၢဟီၣ်ခိၣ်ဒီဘ့ၣ်ညါန့ၣ် ဂ့ၤဆံးဒိၣ်လဲၣ်. နပာ်နလၤကပီၤလၢမူခိၣ်အလိၤလီၤ. စံးထီၣ်ပတြၢၤ 8 အဆၢဖိ 1 န့ၣ်. အဃိဒီးဖဲစံးထီၣ်ပတြၢၤ 8 အဆၢဖိ 1 န့ၣ် ပာ်ဖျါထီၣ်ယွၤအမံၤ ဒီးအသူးသ့ၣ်လၤကပီၤအဂ့ၢ်, ဒီးမ့မ့ၢ်မံၤကစၢ်တခီန့ၣ်မ့ၢ်ဝဲဒၣ် ဧ့ၤဘြံၤအတၢ်ကတိၤ Adonai, Adonai လၢအခီပညီမ့ၢ်ဝဲဒၣ် ပှၤအဒိၣ်ကတၢၢ်လၢအပၢဘၣ်တၢ်, မ့တမ့ၢ်စီၤပၤ Adonai. ဒီးပကွၢ်ကဒါက့ၤန့ၣ် ယွၤအမံၤ Adonai အံၤမ့ၢ်ဝဲဒၣ် ပှၤဧ့ၤဘြံၤဖိတဖၣ်ပာ်ဖျါထီၣ်ဝဲဒၣ် Yahweh အခၢၣ်စးန့ၣ်. ဘၣ်မနုၤအဃိလဲၣ်န့ၣ် ပှၤဧ့ၤဘြံၤဖိသ့ၣ်တဖၣ်န့ၣ် ပာ်ဒိၣ်ပာ်ကဲယွၤလၢမ့ၢ်ဝဲဒၣ် ယွၤလၢအအုၣ်က့ၤခီၣ်က့ၤအဝဲသ့ၣ်, စီၤယၤကိာ်ကစၢ်, စီၤအံၤစဲးကစၢ်, စီၤအၤဘြၤဟၣ်ကစၢ် အံၤဝဲန့ၣ်န့ၣ် ကိးဝဲတဘူၣ်ဘၣ်. ပာ်ဒိၣ်ပာ်ကဲဝဲ, ဒီးအဝဲဒၣ်သ့ၣ်တဖၣ်လၢယွၤဝဲန့ၣ်အလီၢ်န့ၣ်န့ၣ် ကိးဝဲဒၣ်လၢ Adonai, Adonai, ခီပညီန့ၣ် ကစၢ်, ဒ်စမ့ၢ်မးနီၤ. အဃိဒီး အဝဲန့ၣ်ပထံၣ်ဘၣ်အီၤစ့ၢ်ကီးလီၤ. အဃိဒီး ပထံၣ်ဘၣ်လၢကစၢ်ယွၤ အဝဲန့ၣ်လီၣ်ဖျါထီၣ်အသးလၢစီၤမိၤၡ့မ့ၢ်ဂ့ၤ, လီၣ်ဖျါထီၣ်အသးလၢပှၤဖဲလဲၣ်ဖဲလဲၣ်န့ၣ် တဘၣ်တၢ်သ့ၣ်ညါအီၤဂ့ၤဂ့ၤလီၤတံၢ်လီၤဆဲးဘၣ်. လံာ်ရိမ့ၤအဆၢဒိၣ် 1 အဆၢဖိ 20 န့ၣ်, အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တ့လီၤအီၤလံၤလံၤန့ၣ် ပှၤထံၣ်ဘၣ်အတၢ်တိာ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး အစိထူအကမီၤဒိၣ်ဒီးအတၢ်ပိာ်တၢ်ပီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ, ဒ်သိးအကတိၤပူၤဖျဲးအသးအလီၢ် သုတအိၣ်တဂ့ၤန့ၣ်လီၤ. ကစၢ်ယွၤမ့ၢ်တၢ်လၢတၢ်ပှဲၤ, အဃိဒီး နကတဲထီၣ်လၢပှၤကညီအထးခိၣ် တသ့ဘၣ်. အဃိဒီးယမ့ၢ်တၢ်လၢယမ့ၢ်လီၤ. အဃိဒီးယွၤအမံၤအံၤပာ်ဖျါထီၣ် ကစၢ်ယွၤအသူးသ့ၣ်လၤကပီၤဒီး တၢ်လၢအမၤဝဲလီၤလိၢ်လီၤလးတဖၣ်လၢလၢပှဲၤပှဲၤန့ၣ်လီၤ. အဃိဒီး ကစၢ်ယွၤအမံၤအံၤ ကဘၣ်တၢ်ပာ်လၤကပီၤအီၤ, ကဘၣ်တၢ်ယူးယီၣ်အီၤ, ဒီးကဘၣ်တၢ်ပာ်လုၢ်ပာ်ပှ့ၤအီၤန့ၣ်လီၤ. ပှၤမ့ၢ်တတိၢ်န့ၢ်တၢ်မၤလိာ်အဝဲအံၤ, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီ, အဃိဒီး မ့ၢ်ပှၤပှ့ၤဘၣ်ကစၢ်ယွၤအမံၤအံၤလၢတၢ်ကလီကလီအဃိန့ၣ် မ့ၢ်အမၤတၢ်ကမၣ်လံန့ၣ်လီၤ. အဃိဒီး လံာ်ယဲၢ်မိၤၡ့အဆၢဒိၣ် 32 အဆၢဖိ 1 တုၤလၢ 4 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါတဲဝဲဒၣ်လၢန့ၣ်, ကနၣ်မူခိၣ်ဧၢ, ဒီးယကကတိၤတၢ်, ဒိကနၣ်ဟီၣ်ခိၣ်ဧၢ, ယထးခိၣ်အတၢ်ကတိၤ, ယတၢ်သိၣ်တၢ်သီကဟဲလီၤဒ်တၢ်ဟဲစိၤအသိး, ယကလုၢ်ကလီ ဒ်ပစီၤထံအသိး, ဒ်တၢ်သဖှံးလၢတၢ်မဲထီၣ်သီအဖီခိၣ်အသိး, ဒီးဒ်ပစီၤထံအဖျၢၣ်လၢနီၣ်ဧိၤမီၢ်အံၤအဖီခိၣ်အသိး, အဂ့ၢ်ဒ်အံၤ, ယဒုးဟူထီၣ်ယွၤအမံၤန့ၣ်လီၤ. ပာ်တၢ်အဒိၣ်လၢပကစၢ်တက့ၢ်. မ့ၢ်ဝဲလၢလၢၢ်တဖျၢၣ် အတၢ်မၤလၢပှဲၤဝဲ, အဂ့ၢ်ဒ်အံၤ, အကျဲခဲလၢာ်မ့ၢ်တၢ်စံၣ်ညီၣ်လီၤ. မ့ၢ်တၢ်မ့ၢ်တၢ်တီအကစၢ်, ဒီးတၢ်အၢတအိၣ်လၢၤဘၣ်, တၢ်အၢတအိၣ်လၢအီၤ, တၢ်တီတၢ်လိၤမ့ၢ်အဝဲဒၣ်လီၤ. ခီပညီန့ၣ် ကစၢ်ယွၤ, ယမ့ၢ်တၢ်လၢယမ့ၢ်, ပှၤကညီကပာ်ဖျါထီၣ်အီၤ ဒ်ကစၢ်အဂုၤအဂၤန့ၣ် တသ့ဘၣ်, တသ့ဘၣ်. ဒီးအဝဲဒၣ်န့ၣ် ပသ့ၣ်ညါခီဖျိဒၣ်လၢအစုတၢ်ဘၣ်တ့သ့ၣ်တဖၣ် လၢတၢ်မဲထီၣ်သီအဖီခိၣ်အသိး, ဒ်ပစီၤထံအဖျၢၣ်လၢနီၣ်ဧိၤမီၢ်အဖီခိၣ်အသိးန့ၣ်, အဂ့ၢ်ဒ်အံၤ, ယဒုးဟူထီၣ်သါလီၤယမံၤ, ကစၢ်ယွၤအမံၤ. အဃိဒီး လံာ်ယဲၢ်မိၤၡ့အဆၢဒိၣ် 28 အဆၢဖိ 58 တုၤလၢ 59 န့ၣ်, နမ့ၢ်တပလီၢ်ဘၣ်နသးဒ်သိး နကမၤကယဲၢ်တၢ်သိၣ်တၢ်သီအံၤ အတၢ်ကတိၤလၢအကွဲးအသးလၢလံာ်တဘ့ၣ်အံၤအပူၤ, ဒ်သိးနကပျံၤတၢ်အမံၤ, အိၣ်ဒီးအလၤကပီၤ, ဒီးတၢ်ပျံၤအလီၢ်, ယွၤနကစၢ်န့ၣ်ဘၣ်ဒီး, ယွၤကမၤနတၢ်သံသတြိာ်လီၤလးဝဲ, ဒီးနချံနသၣ်အတၢ်သံသတြိာ်ဒိၣ်ဝဲ, ဒီးအိၣ်ဝဲဃဲးဃဲး, ဒီးတၢ်ဆါအအၢအသီတဖၣ်, ဒီးအိၣ်ဝဲဃဲးဃဲးလီၤ. ခီပညီန့ၣ် နမ့ၢ်တတိၢ်န့ၢ်ကစၢ်ယွၤအတၢ်မၤ, အတၢ်မၤလိာ်အဝဲအံၤ, ဒီးနမ့ၢ်တပျံၤဘၣ်ကစၢ်ယွၤအမံၤ, ဒီးနမ့ၢ်ပှ့ၤအီၤဒၣ်လၢတၢ်ကလီကလီအဃိန့ၣ် သ့ၣ်ညါ, ကစၢ်ယွၤကမၤနတၢ်သံသတြိာ်လီၤလး, ခီပညီန့ၣ် နကဘၣ်တၢ်စံၣ်ညီၣ် နကဘၣ်တၢ်စံၣ်ညီၣ်န့ၣ်လီၤ. အဃိဒီး အကါဒိၣ်လၢပာ်တိၢ်န့ၢ်တၢ်မၤလိာ်တ့ၢ် အဃိဒီးလံာ်မးသဲအဆၢဒိၣ် 6 အဆၢဖိ 9 အံၤန့ၣ် ဖဲန့ၣ်ကစၢ်ယွၤ ကလုၢ်ကထါသိၣ်လိပှၤလၢမၤသးဒ်န့ၣ်ဒီး ဘါထုကဖၣ်တၢ်ဒ် အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. မ်န နမ့ၢ်ဘၣ်တၢ်ပာ်စီဆှံအီၤန့ၣ်တက့ၢ်. စံၣ်တဲၤတဲလီၤတၢ်အဆၢဒိၣ် 5 ဆၢဖိ 1 န့ၣ်, တုၤနလဲၤဆူယွၤအဟံၣ်ပူၤဒီးကွၢ်နခီၣ်တက့ၢ်. အဂ့ၢ်ဒ်အံၤ, ဒိကနၣ်တၢ်န့ၣ်ဂ့ၤန့ၢ်တၢ်လုၢ်လၢပှၤဟီၣ်ခိၣ်ဖိ လုၢ်တၢ်တက့ၢ်လီၤ. အဂ့ၢ်ဒ်အံၤ, တသ့ၣ်ညါဘၣ်လၢအမၤတၢ်အၢဘၣ်. ခီပညီန့ၣ် နမ့ၢ်တတိၢ်န့ၢ်တၢ်မၤလိာ်တထံၣ်အံၤ, ခီဖျိနတပျံၤယွၤအမံၤ, ဒီးနပှ့ၤဘၣ်ကစၢ်ယွၤအမံၤလၢတၢ်ကလီကျိအဃိန့ၣ်, တၢ်စံၣ်ညီၣ်ကဘၣ်နၤ, မ့တမ့ၢ်ဘၣ်ဒီး လၢတၢ်ယူးယီၣ် တၢ်ပာ်ကဲတၢ်တိၢ်န့ၢ်တၢ်မၤလိာ်တထံၣ်ဒီး ပကဘါထုကဖၣ် ဒီးပကစံးလၢ မ်နမံၤဘၣ်တၢ်ပာ်စီဆှံအီၤတက့ၢ်. ဒီးပမ့ၢ်တိၢ်န့ၢ်ဒံးအဃိဒီး ကမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤန့ၣ် မ့ၢ်တၢ်မၤလိာ်တထံၣ်အတၢ်ပာ်ဖျါန့ၣ်လီၤ. အဃိဒီးလံာ်လီၣ်ဖျါအဆၢဒိၣ် 15 အဆၢဖိ 3-4 စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် ဒီးယွၤအုၣ်ယွၤအခ့အပှၤစီၤမိၤၡ့အထါ, ဒီးသိဖိအထါ, ဒီးစံးဝဲဒၣ် သ့တၢ်လၢာ်ကစၢ်ယွၤဧၢ, နတၢ်မၤန့ၣ်မ့ၢ်တၢ်အဒိၣ်ဒီး တၢ်ဒုးကမၢကမၣ်ပသးလီၤ. တၢ်အစိအဃၣ်အစီၤပၤဧၢ, နကျဲတဖၣ်န့ၣ် မ့ၢ်အတီအလိၤ, ဒီးအမ့ၢ်အတီလီၤ. ကစၢ်ဧၢ, မ့ၢ်မတၤတပျံၤဘၣ်, ဒီးတစံးထီၣ်ပတြၢၤဘၣ် နမံၤတဂၤလဲၣ်. အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ပှၤစီဆှံတဂၤဃီဧိၤလီၤ. အဂ့ၢ်ဒ်အံၤ, ကယဲၢ်ပှၤကလုာ်ကလုာ်ကဟဲဘါတၢ်လၢနမဲာ်ညါလီၤ. အဂ့ၢ်ဒ်အံၤ, နတၢ်စံၣ်ညီၣ်အိၣ်ဖျါထီၣ်လီၤ. အဃိဒီး အဝဲန့ၣ်ကစၢ်ယွၤအမံၤ မ့ၢ်တၢ်လၢကြၢးဘၣ်တၢ်စံးထီၣ်ပတြၢၤအီၤ, ကြၢးဘၣ်တၢ်မၤလၤကပီၤအီၤ, ဒီးကြၢးဘၣ်တၢ်ယူးယီၣ်ပာ်ကဲအီၤန့ၣ်လီၤ. ပှၤလၢအပှ့ၤဘၣ်ကလီကလီ ကဘၣ်တၢ်စံၣ်ညီၣ်အီၤန့ၣ်လီၤ. အဃိဒီး တၢ်ခံခါတခါ တၢ်မၤလိာ်တထံၣ်အံၤ အတၢ်တြီဘၣ်ပှၤ, ဒ်ပစံးတၢ်အသိး တၢ်မၤလိာ်တထံၣ်အံၤ တြီပှၤလၢ ပကမၤ ပသုတမၤဘၣ်တၢ်မနုၤလဲၣ်န့ၣ် အဃိဒီး တၢ်မၤလိာ်သၢထံၣ်တထံၣ်အံၤ တြီပှၤလၢ တၢ်မၤတရီတပါမ့ၢ်တခါဂ့ၤတခါဂ့ၤလၢ ယွၤဒုးနဲၣ်ဖျါထီၣ်အသးန့ၣ်လီၤ. ဒ်လဲၣ်န့ၣ် ခံမိၤၡ့အဆၢဒိၣ် 20 အဆၢဖိ 7 န့ၣ်, ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီတဂ့ၤ. အဂ့ၢ်ဒ်အံၤ, ပှၤလၢအပှ့ၤဘၣ်ယွၤအမံၤလၢတၢ်ကလီကလီန့ၣ် ယွၤတပာ်ဘၣ်အီၤလၢအတၢ်ဒဲးဘးတအိၣ်ဘၣ်န့ၣ်ဘၣ်. အဃိဒီးမၤလကံအဆၢဒိၣ် 1 အဆၢဖိ 6-7 န့ၣ် ဖဲန့ၣ်ဖျါဝဲဒၣ်ပျုၢ်ကနၣ်န့ၣ်လီၤ. ပှၤဖိခွါမၤလၤကပီၤအပၢ်, ဒီးတၢ်အခ့အပှၤန့ၣ်မၤလၤကပီၤအကစၢ်လီၤ. ဒီးယမ့မ့ၢ်ပၢ်, ဒီးယလၤကပီၤအိၣ်ဖဲလဲၣ်. ယမ့မ့ၢ်ကစၢ်ဒီး ယမၤပျံၤတၢ်န့ၣ်အိၣ်ဖဲလဲၣ်. တၢ်သုးမုၢ်ဂီၢ်မုၢ်အယွၤစံးဘၣ်သု, ပှၤလုၢ်တၢ်အဒိၣ်လၢအတပာ်ကဲဘၣ်ယမံၤဘၣ်သ့ၣ်ဧၢ, ခီပညီန့ၣ် ပှၤလုၢ်တၢ်သ့ၣ် တဘၣ်တဲလၢပှၤပတီၢ်မုၢ်တဂ့ၤ, ပှၤလုၢ်တၢ်အဒိၣ်သ့ၣ်တဖၣ်ဒၣ်လဲာ်န့ၣ် တပာ်ကဲဘၣ်ကစၢ်ယွၤအမံၤလၢၤဘၣ်. တပာ်ဝဲဒ်လဲၣ်န့ၣ် ပှၤသ့ၣ်တဖၣ်န့ၣ် တပာ်ကဲဘၣ်ကစၢ်ယွၤအမံၤဒ်လဲၣ်, ပှ့ၤဘၣ်ကစၢ်ယွၤအမံၤလၢတၢ်ကလီကလီဒ်လဲၣ်န့ၣ်, ဒီးသုစံး, ပတပာ်ကဲဘၣ်နမံၤဒ်လဲၣ်. မ့ၢ်သုမၤဘူၣ်တၢ်အီၣ်ဘၣ်အၢ လၢယတၢ်လုၢ်လီၢ်အဖီခိၣ်, ဒီးသုစံး, ပမၤဘၣ်အၢနၤဒ်လဲၣ်. လၢသုစံးလၢယွၤအစီၢ်နီၤခိၣ်န့ၣ် မ့ၢ်တၢ်တပာ်ကဲဘၣ်အလီၢ်န့ၣ်လီၤ. အဝဲအံၤန့ၣ် ပတဲလၢကစၢ်ယွၤမ့ၢ်တၢ်စီဆှံလီၤ. ကစၢ်ယွၤမ့ၢ်တၢ်လၤတၢ်ကပီၤလီၤ. တၢ်စီဆှံဒီးတၢ်လၤကပီၤန့ၣ်မ့ၢ်ယွၤအမံၤလီၤ. ပတဲအီၤလၢပထးခိၣ်, နာ်သက့ဒီး ပတၢ်ယူးယီၣ်ပာ်ကဲအီၤ ဒ်မ့ၢ်တၢ်စီဆှံ ဒီးတၢ်လၤကပီၤတအိၣ်ဘၣ်ဒီး ပမၤဒၣ်ဖဲပသး မ့ၢ်စ့ၢ်ကီးတၢ်လၢ အဝဲန့ၣ် ပမၤကမၣ်ဘၣ်တၢ်မၤလိာ်တထံၣ်အံၤန့ၣ်လီၤ. အဃိဒီး တၢ်မၤလိာ်တထံၣ်တြီပှၤဒ်သိးဒီး ပသုတယဲၢ်ထီၣ်နါစိၤကစၢ်ယွၤအမံၤထဲလၢပထးခိၣ်, ဒီးပစုအီၤမၤဒၣ် ဖဲပမိၢ်မၤသး ခီပညီန့ၣ် ပှၤပယီၤဖိတၢ်ကတိၤ ပါးစပ်ကတော့ ဘုရား ဘုရား, လက်ကတော့ ကာယ ကာယ, အဝဲန့ၣ်စ့ၢ်ကီးန့ၣ် မ့ၢ်တၢ်လၢ ပပှ့ၤဘၣ်ကစၢ်ယွၤအမံၤလၢတၢ်ကလီကလီစ့ၢ်ကီးန့ၣ်လီၤ. အဃိဒီးလံာ်သၢမိၤၡ့အဆၢဒိၣ် 20 အဆၢဖိ 3 န့ၣ် ဖဲန့ၣ်ကစၢ်ယွၤအကလုၢ်ကထါသိၣ်လိပှၤဒ်လဲၣ်န့ၣ်, ဒီးယကပာ်ထီဒါယမဲာ်လၢပှၤတဂၤန့ၣ်အလိၤ, ဒီးယကဒီၣ်တဲာ်ကွံာ်အီၤလၢအပှၤတကလုာ်ဒၣ်အီၤလီၤ. အဂ့ၢ်ဒ်အံၤ, ဟ့ၣ်တၢ်အချံအသၣ်လၢမိၤလးဒ်သိးအကမၤ ယလီၢ်စီဆှံ, ယတကဆှီဘၣ်, ဒီးမၤဘၣ်အၢယမံၤစီဆှံလီၤ. ခီပညီန့ၣ် လၢကဘၣ်ယဲၢ်ထီၣ်ကစၢ်ယွၤအမံၤ, ဒီးလၢကဘၣ်လုၢ်ထီၣ်ပာ်ထီၣ်ဒီးကစၢ်ယွၤအံၤအလီၢ်န့ၣ်, အဝဲသ့ၣ်တဖၣ်န့ၣ် လဲၤယဲၢ်ထီၣ်ဝဲဒၣ် ကစၢ်အဂုၤအဂၤလၢမ့ၢ်ဝဲဒၣ်မိၤလး ဒီးလဲၤပာ်စီဆှံဝဲဒၣ်မိၤလးအလီၢ် တၢ်ဝဲန့ၣ် ကစၢ်ယွၤတြီပှၤဒ်သိးဒီး အဝဲဒၣ်အမဲာ်ညါ, အဝဲဒၣ်လၢအမ့ၢ်ဝဲဒၣ်အမံၤ လၢတၢ်စီဆှံတၢ်လၤကပီၤန့ၣ်အမဲာ်ညါ, တၢ်တဘၣ်လဲၤစူးကါ မံၤအဂုၤအဂၤဒ်မ့ၢ်မိၢ်လၢ်မ့ၢ်ဂ့ၤ, ဒီးတၢ်အဂုၤအဂၤမ့ၢ်ဂ့ၤ, ဒီးတၢ်လဲၤပာ်စီဆှံ တၢ်အဂုၤအဂၤသ့ၣ်တဖၣ်အလီၢ်ဘၣ်န့ၣ်လီၤ. 3 မိၤၡ့အဆၢဒိၣ် 19 အဆၢဖိ 12 န့ၣ် သုတဆိၣ်လီၤသုသးကဘျံးကဘျၣ်လၢယမံၤတဂ့ၤ, ဒီးသုတမၤဘၣ်အၢနမံၤ နကစၢ်အမံၤတဂ့ၤ, ယဲဒၣ်ယမ့ၢ်ယွၤလီၤ. တၢတခါအံၤန့ၣ် ဘၣ်ဃးဒီး ပယၢၤထီၣ်ကစၢ်ယွၤအမံၤ, ဒ်သိးဒီးပယၢၤထီၣ်ကစၢ်အဂုၤအဂၤသ့ၣ်တဖၣ်အမံၤ, ဒီးပလဲၤမၤလၤကပီၤအီၤ, ဒီးပလဲၤလုၢ်ထီၣ်ပာ်ထီၣ်တၢ်, ဒီးပပာ်အဝဲသ့ၣ်အလီၢ်ဒ်မ့ၢ်တၢ်စီဆှံ, ဒီးတမ့ၢ်ကစၢ်ယွၤအမံၤဘၣ်. ပကိးလၢကစၢ်ယွၤအမံၤလီၤ. နာ်သက့ဒီး အဝဲန့ၣ် ခံခါတခါဖဲအံၤန့ၣ် တမ့ၢ်ပလဲၤယၢၤထီၣ် ပလဲၤပှ့ၤဘၣ်ကစၢ်အဂုၤအဂၤသ့ၣ်တဖၣ်အမံၤဘၣ်. ပပှ့ၤထီၣ်ဒၣ် ကစၢ်ယွၤ လၢအမ့ၢ်ယမ့ၢ်တၢ်လၢယမ့ၢ်ယဲအမံၤလီၤ. ဘၣ်ဆၣ်ဒီး ပဟးပှ့ၤအီၤလၢတၢ်ကလီကလီ, ပဟးမၤအီၤလၢတၢ်တကြၢးတဘၣ်, ပဟးမၤအီၤလၢတၢ်တစီတဆှံ, အဝဲန့ၣ်စ့ၢ်မ့ၢ် အဃိဒီးသုတဆိၣ်လီၤသုသးကဘျံးကဘျၣ်လၢယမံၤတဂ့ၤ. ခီပညီန့ၣ် ဖယါဆူ ဖယါဆူ ဟးလံၣ်အီၣ်လီအီၣ်စ့ၢ် တၢ်ဝဲန့ၣ် ပတဘၣ် အဝဲန့ၣ် ဒီးဆူမဲာ်ညါတခါအံၤန့ၣ် လံာ်ယၡါယၤအဆၢဒိၣ် 52 အဆၢဖိ 5 န့ၣ်, ဒီးခဲကနံၣ်အံၤ တၢ်အိၣ်ဖဲအံၤလၢယဂီၢ်မနုၤတမံၤလဲၣ်. ယွၤစံးဝဲဒၣ်, တၢ်စိာ်ထီၣ်ကွံာ်ယပှၤဂီၢ်မုၢ်ကလီကလီ, အပဒိၣ်ဖးဒိၣ်ဟီၣ်ပသူထီၣ်, ယွၤစံးဝဲဒၣ်, ဒီးပှၤဒုၣ်ဒွဲၣ်ယမံၤတထံၣ်ဃီသ့တနံၤကျၢၤလီၤ. အဝဲအံၤန့ၣ် ကစၢ်ယွၤ ပလၢၢ်ဘၣ်ဝဲဒၣ်လၢ အပှၤဂီၢ်မုၢ်သ့ၣ်တဖၣ်န့ၣ် အဝဲန့ၣ် ဘၣ်တၢ်စိာ်ထီၣ်ကွံာ်အီၤဆူ တၢ်စိာ်မၢကဲကုၢ်, ဒီးဖဲန့ၣ်ကစၢ်ယွၤအမံၤန့ၣ် ဘၣ်တၢ်ယၢၤထီၣ်ကလီကလီလီၤ. တမ့ၢ်လၢတၢ်စံးထီၣ်ပတြၢၤအဂီၢ်ဘၣ်. အဒိန့ၣ် ဒ်သိး ကီၢ်အဲၤကူပတူး အစီၤပၤ စံးဝဲဒၣ်ပှၤယူဒၤဖိသ့ၣ်တဖၣ်, သုကစၢ် သုကစၢ် ယွၤဝဲန့ၣ်န့ၣ် ကမၤစၢၤသုလၢယစုန့ၣ် တသ့ဘၣ်. ဒ်န့ၣ်အသိး ပမ့ၢ်ကွၢ်ကဒါအံၤ အဒိဒ်သိးဒီး စီၤကၤလံယၤ ပှ့ၤဘၣ်ကစၢ်ယွၤအမံၤကလီကလီ, ယၢၤထီၣ်ဒ်ယၢၤထီၣ်ဒီးကစၢ်ယွၤအမံၤလီၤ. နာ်သက့ဒီး လၢတၢ်ထီဒါ လၢတၢ်မၤတရီတပါ အဃိဒီးတၢ်ဝဲန့ၣ်စ့ၢ်ကီးန့ၣ် မ့ၢ်တၢ်လၢ တၢ်မၤလိာ်တထံၣ်တြီဘၣ်ပှၤ ဒ်သိးပသုတမၤ ဒ်သိးဒီးစီၤကၤလံယၤ ဒ်သိးဒီးစီၤပၤ လၢအယၢၤထီၣ်ကစၢ်ယွၤအမံၤလၢ တၢ် အဝဲန့ၣ်တကြၢးတဘၣ် ဒီးလၢတၢ် မၤဟးဂူာ်ဟးဂီၤလီၤသုသ့ၣ် အကျဲန့ၣ်လီၤ. အဃိဒီးလံာ်မးသဲအဆၢဒိၣ် 5 အဆၢဖိ 34 တုၤလၢ 37 န့ၣ် တဲဝဲဒ်လဲၣ်န့ၣ်, မ့မ့ၢ်ယဲဒၣ်အံၤ စံးဘၣ်သု, ဆိၣ်တၢ်ထုတၢ်လ့ၤတဂ့ၤတဂ့ၤတဂ့ၤ, ဆိၣ်တၢ်လၢမူခိၣ်အမဲာ်ညါတဂ့ၤ, အဂ့ၢ်ဒ်အံၤ, မ့ၢ်ယွၤအလီၢ်ပစိာ်လီၤ. ဆိၣ်တၢ်လၢဟီၣ်ခိၣ်အမဲာ်ညါတဂ့ၤ, အဂ့ၢ်ဒ်အံၤ, မ့ၢ်ယခီယီၤအလီၢ်လီၤ. ဆိၣ်တၢ်လၢယရူၤၡလ့ၣ်အမဲာ်ညါတဂ့ၤ, အဂ့ၢ်ဒ်အံၤ, မ့ၢ်စီၤပၤဖးဒိၣ်အဝ့ၢ်လီၤ. ဆိၣ်တၢ်လၢနခိၣ်အမဲာ်ညါတဂ့ၤ, အဂ့ၢ်ဒ်အံၤ, ထဲခိၣ်သုတဘိန့ၣ် သူမ့ၢ်ဂ့ၤ ဝါမ့ၢ်ဂ့ၤ နမၤတသ့ဘၣ်လီၤ. မ်သုကတိၤတၢ်လၢအမ့ၢ်, အမ့ၢ်, တမ့ၢ်ဘၣ်, တမ့ၢ်ဘၣ်န့ၣ်တက့ၢ်. တၢ်အါန့ၢ်န့ၣ်တဖၣ် ဟဲလၢတၢ်အၢတၢ်သီအပူၤလီၤ. ခီပညီန့ၣ် တၢတခါအံၤန့ၣ် အဝဲန့ၣ် ပ ဟးစူးကါကစၢ်ယွၤအဂုၤအဂၤသ့ၣ်တဖၣ်အမံၤ အဝဲန့ၣ်မ့ၢ်တၢ်လၢတၢ်မၤလိာ်တထံၣ်တြီပှၤ. ခံခါတခါန့ၣ် ပယၢၤထီၣ်ယွၤဝဲအမံၤလီၤ. နာ်သက့ဒီး လၢတၢ် အဝဲန့ၣ်မၤလီၤအသူးအသ့ၣ်အလၤကပီၤ လၢတၢ်ကတိၤထီဒါ ခီပညီန့ၣ် ပယၢၤထီၣ်ဒၣ်က့ၤန့ၣ် ပတဘၣ်ယၢၤထီၣ်ဒ်န့ၣ်ဘၣ်. သၢခါတခါဖဲအံၤန့ၣ် တၢ်ဆိၣ်လီၤပသး အဝဲတမ့ၢ်လၢဒုၣ်ဒါသ့ၣ်တဖၣ်ယၢၤထီၣ်ကစၢ်ယွၤအမံၤလၢ တၢ်မၤတရီတပါအဂီၢ်ဘၣ်. အဝဲန့ၣ်မ့ၢ်ဒၣ် ယွၤအဖိလံၤသ့ၣ်တဖၣ်လီၤ. ခီန့ၣ်ကိးထီၣ်ကစၢ်ယွၤအမံၤ နာ်သက့ဒီးန့ၣ် တမ့ၢ်လၢတၢ်ဂ့ၤအဂီၢ်ဘၣ်. အဝဲသ့ၣ်တဖၣ်ယၢၤထီၣ်ကစၢ်ယွၤအမံၤကလီကလီလီၤ. ယၢၤထီၣ်ကစၢ်ယွၤအမံၤကလီကလီလီၤ. အဒိန့ၣ် ယၢၤထီၣ်ကစၢ်ယွၤအမံၤကလီကလီဒ်လဲၣ်န့ၣ် ဒီပုၢ်ဝဲၢ်ယဲတဲ ဖယါဆူ နီၢ်နီၢ်လံဝဲဒ်သိးသုတဘၣ်တၢ်နးတၢ်ဖှီၣ်ဒီးဟးနါစိၤတဲဝဲဒ်န့ၣ်န့ၣ် ဒီးပထံၣ်ဘၣ်လၢမုၢ်မဆါတနံၤညါ ဘုရားသခင်ရဲ့နာမတော် ခရစ်တော်ရဲ့နာမတော်နဲ့ ထွက် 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 အတၢ်ရဲၣ်န့ၣ်ဘၣ်. တဘျီတခီၣ်တၢ်ဝဲန့ၣ်မ့ၢ်ဒၣ်ပဟးသူကမၣ်ကစၢ်ယွၤအမံၤ ဆိုတော့တၢ်သ့ၣ်တဖၣ်န့ၣ်ဒုး မ့ၢ်တၢ်လၢ တၢ်မၤလိာ်တထံၣ်တြီဝဲဒၣ်န့ၣ်လီၤ. ကဲ, တၢ်သၢထံၣ်တထံၣ်ဒီးအကတၢၢ်တထံၣ်လၢပကဆိကမိၣ်အီၤဖဲအံၤန့ၣ် မ့ၢ်ဒၣ် ပမၤကမၣ်ဘၣ်တၢ်မၤလိာ်သၢထံၣ်တထံၣ်အံၤသ့ လၢပစိၤဆၢကတီၢ်ခဲအံၤ, ပကမၤကမၣ်ဘၣ်အီၤသ့. အဃိဒီး တဘျီဘျီ ပစံးလၢယွၤမ့ၢ်တၢ်ခဲလၢာ်လၢပဂီၢ်န့ၣ်လီၤ. ဘၣ်ဆၣ်ဒီး မ့ၢ်တၢ်လၢပဂီၢ်ဒ်လဲၣ် အဝဲန့ၣ်န့ၣ် ပတဆိကမိၣ်အီၤဘၣ်. အဝဲန့ၣ်မ့ၢ်တၢ်လၢပပှ့ၤဘၣ်ကစၢ်ယွၤအမံၤကျၢၤကျၢၤလီၤ. ကစၢ်ယွၤန့ၣ်ဂ့ၤဝဲလီၤ, ကစၢ်ယွၤန့ၣ်လုၢ်ဒိၣ်ပှ့ၤဒိၣ်လီၤ. နာ်သက့ဒီး ပစးကဒီးဖယၤဖယၤ, လက်ကတော့ စိတ်ထားကတော့ ကိုယ်ယိုကာယ တၢ်သ့ၣ်တဖၣ်န့ၣ် အဃိဒီး လံာ် အဝဲအံၤန့ၣ် ကမ့ၢ်ဝဲဒၣ် စံးထီၣ်ပတြၢၤအယူၢ် 5 ဆၢဖိ 2 နီၤ, ယွၤမူဝဲန့ၣ် sorry ယံးရမံယၤ, အဝဲယံးရမံယၤ, ယံးရမံယၤအဆၢဒိၣ် 5 ဆၢဖိ 2 န့ၣ် ယွၤမူဝဲန့ၣ် မ့ၢ်စံးဘၣ်ဆၣ်ဒီး မ့ၢ်အဆိၣ်တၢ်ကဘျံးကဘျၣ်သပှၢ်တၢၢ်လီၤ. အဝဲန့ၣ်ယံးရမံယၤ ကွဲးအါထီၣ်တစဲး ခီပညီန့ၣ် ဝံယံးရမံယၤ ကွၢ်ယွၤအပှၤဃုထၢဖိသ့ၣ်တဖၣ်အတၢ်အိၣ်သး, ဒီးယွၤအပှၤဃုထၢဖိသ့ၣ်တဲဝဲဒၣ်လၢ ကစၢ်ယွၤန့ၣ်မူဝဲ, အဝဲသ့ၣ်တဖၣ်မ့ၢ်စံးဝဲဒ်န့ၣ်ဘၣ်ဆၣ်ဒီး မ့ၢ်အဆိၣ်တၢ်ကဘျံးကဘျၣ်သပှၢ်တၢၢ်လီၤ. ကစၢ်ယွၤန့ၣ်မူဝဲမူဝဲနာ်သက့ဒီး တသန့ၤသးလၢကစၢ်ယွၤဘၣ်, ဒီးတမၤဒ်တၢ်ဘၣ်ကစၢ်ယွၤအသးဘၣ်, အဝဲန့ၣ်မ့ၢ်စ့ၢ်ကီးတၢ်လၢပမၤကမၣ်ဘၣ်အီၤန့ၣ်လီၤ. ယံးရမံယၤအဆၢဒိၣ် 12 ဆၢဖိ 16 စ့ၢ်ကီးတဲဝဲဒၣ်ဒ်လဲၣ်န့ၣ်, ဒီးတၢ်ကမၣ်အသးလၢယမ့ၢ်မၤလိ ယမ့ၢ်မၤလိယပှၤဂီၢ်မုၢ်အကျဲသပှၢ်ကတၢၢ်, ဒ်သိးအကဆိၣ်တၢ်လၢယမံၤအမဲာ်ညါ, ယွၤမူဝဲ, ဒ်အသိၣ်လိတ့ၢ် ပှၤဂီၢ်မုၢ်လၢအကဆိၣ်တၢ်လၢဘၤလးအမဲာ်ညါအသိးန့ၣ်ဒီး, တၢ်ကကူၣ် တၢ်ကသူၣ်ထီၣ်ဝဲဒၣ်လၢယပှၤဂီၢ်မုၢ်အကျါလီၤ. ခီပညီန့ၣ်, ဒ်ယပှၤဂီၢ်မုၢ်သ့ၣ်တဖၣ် ဆိးကါတ့ၢ်လံ, ပှၤဂီၢ်မုၢ်သ့ၣ်တဖၣ်ဘၣ်တၢ်သိၣ်လိဒီး ကဆိးကါဘၤလးအတၢ်မနုၤတၢ်မနုၤ, ယပှၤဂီၢ်မုၢ်မ့ၢ်ဆိးကါယမံၤဒ်န့ၣ်န့ၣ်န့ၣ်, တၢ်ကသူၣ်ထီၣ်ဝဲလၢယပှၤဂီၢ်မုၢ်အကျါလီၤ. နာ်သက့ဒီး ယပှၤဂီၢ်မုၢ်သ့ၣ်တဖၣ်န့ၣ် တဆိးကါယမံၤဒ်န့ၣ်ဘၣ်, တပှ့ၤဘၣ်ယမံၤဒ်န့ၣ်ဘၣ်. မ့မ့ၢ်တခီန့ၣ် ပှ့ၤဝဲလီၤယွၤမူဝဲ, ယွၤမူဝဲဒီးမၤဖဲမိၢ်မၤသးလီၤ. အဝဲန့ၣ်တၢ်ပှ့ၤဘၣ်ကစၢ်ယွၤအမံၤကလီကလီ. အဃိဒီးလၢယံးရမံယၤအဆၢဒိၣ် 44 အဆၢဖိ 26 န့ၣ်, ကစၢ်ယွၤအဝံတဲဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး ကနၣ်ယွၤအကလုၢ်တက့ၢ်. ပှၤယူဒၤဖိလၢအအိၣ်ဝဲလၢကီၢ်အဲၤကူပတူးအပူၤခဲလၢာ်သ့ၣ်ဧၢ, ကွၢ်ကွၢ်, ယဆိၣ်လံတၢ်လၢယမံၤဖးဒိၣ်အမဲာ်ညါ. ယွၤစံးဝဲဒၣ်, ပှၤတပှ့ၤဘၣ်လၢၤဘၣ်ယမံၤလၢပှၤယူဒၤဖိအထးခိၣ် လၢကီၢ်အဲၤကူပတူးအပူၤ ဒီဘ့ၣ်ညါအပူၤ, ဒီးယွၤစံးယွၤမူဝဲန့ၣ်နီတဂၤဘၣ်. လၢကီၢ်အဲၤကူပတူးပူၤန့ၣ် ပှၤအံၣ်စရ့လးဖိလီၤဘၣ် တပှ့ၤဘၣ်ကစၢ်ယွၤအမံၤလၢၤဘၣ်. မ့မ့ၢ်ပှ့ၤထီၣ်ဒၣ်လၢ ဘၤလးအဟၡါ ပှ့ၤထီၣ်တၢ်အမံၤသ့ၣ်တဖၣ်လီၤ. အဃိဒီး ယပှၤဂီၢ်မုၢ် မ့ၢ်ပှ့ၤယမံၤဒ်သိးဒီးအပှ့ၤဘၣ်ဘၤလးဒီးအမံၤန့ၣ် ယကမၤတၢ်သပှၢ်ပှၢ်လီၤ. အဝဲအံၤစ့ၢ်ကီးန့ၣ် သးပ့ၤနီၣ်ကွံာ်ကစၢ်ယွၤ လၢအမံၤမ့ၢ်တၢ်စီဆှံ တၢ်လီၤလး ပှၤကူၣ်ဒိၣ်တၢ်ဝဲန့ၣ် သးပ့ၤနီၣ်ဝဲ တပှ့ၤဘၣ်ဝဲလၢတက့ၢ်ဘၣ်. အဝဲန့ၣ်စ့ၢ်ကီးန့ၣ် မ့ၢ်တၢ်လၢပမၤဘၣ်အီၤန့ၣ်လီၤ. အဃိဒီး ဖဲန့ၣ် တၢ်လၢမုၢ်မဆါတၢ်လၢပမၤကမၣ်ဘၣ်ကစၢ်ယွၤအမံၤဝဲ, တၢ်စူးကါယွၤအမံၤလၢတၢ်အၢတၢ်သီဒီး တၢ်တကြၢးတဘၣ်အလီၢ်, တၢ်စူးကါယွၤအမံၤလၢတၢ်အၢတၢ်သီဒီး တၢ်တကြၢးတဘၣ်အလီၢ်. ပကလဲၤဃုာ်တၢ်လီၤ. ပကလဲၤတမျၢ်တၢ်လီၤ. ပကလဲၤမၤကမၣ်မုၣ်ကမၣ်ခွါလီၤ. ပကိးထီၣ်ကစၢ်ယွၤအမံၤ, ဒီးပလဲၤမၤတၢ်န့ၣ် လၢကျဲတဘိန့ၣ်မ့ၢ်ဒၣ် ပစူးကါကစၢ်ယွၤအမံၤလၢတၢ်ကလီကလီလီၤ. အဒိန့ၣ် ပှၤကွဲးတၢ်တဂၤပာ်ဖျါထီၣ်ဝဲဒၣ် ဖဲန့ၣ်အခါန့ၣ် ကမ့ၢ်ဝဲဒၣ် George Bush ဖဲလၢ ပင်လယ်ကွေ့စစ်ပွဲ အဝဲဒၣ်တနၤန့ၣ် ဘါထုကဖၣ်ကိးထီၣ်ကစၢ်ယွၤအမံၤဒီတနၤညါ ဒီးဘၣ်သ့ၣ်သ့ၣ် တၢ်တနၤန့ၣ်ကမ့ၢ်ဝဲဒၣ် Billy Graham လၢဘါထုကဖၣ်န့ၢ်အီၤ ဒီးအဝဲဒၣ်ဘါထုကဖၣ်ဒီးဘါထုကဖၣ်နီၢ်ကီၢ်, နာ်သက့ဒီးဘါထုကဖၣ်ဒ်လဲၣ်ပတသ့ၣ်ညါဘၣ်. မုၢ်ဆ့ၣ်လီၤန့ၣ် အဝဲဒၣ် အမဲရကၤအသုးဖိသ့ၣ်တဖၣ် လဲၤဒုးပင်လယ်ကွေ့စစ်ပွဲစးထီၣ်ဝဲဒၣ်, ဒီးတၢ်သံဂီၢ်မုၢ်ဂီၢ်ပၤ နာ်သက့လၢကျဲတဘိဒုးဂ့ၤ, နာ်သက့ဒီး တၢ်ဂာ်သူၣ်ဂာ်စီၤသ့ၣ်တဖၣ်အိၣ်ဝဲဒၣ်အါမး, အဃိဒီးပှၤကွဲးတၢ်တဂၤ တၢ်ဝဲန့ၣ်စ့ၢ်ကီးန့ၣ် မ့ၢ်ဒၣ်တၢ်ပှ့ၤဘၣ်ကစၢ်ယွၤအမံၤလၢကလီကလီလီၤ. ဒီးတနံၤညါအံၤ မ့ၢ်ပပှ့ၤဘၣ်ကစၢ်ယွၤအမံၤလၢ တၢ်ကလီကလီလၢတၢ်အၢတၢ်သီ ဒီးတၢ်တကြၢးတဘၣ်ဘၣ်အလီၢ်န့ၣ်ဧါ. ဆူမဲာ်ညါတခါန့ၣ် ဆိၣ်တၢ်လၢယွၤအမံၤလၢတၢ်ကလီကလီ, ဒီးဆိၣ်တၢ်လၢမံၤလၢ ဖယါဆူဖယါဆူ အဝဲန့ၣ် ဒီးဖယါဆူဖယါဆူဒီး ယံာ်လီၤဒီးမၤတၢ်ဒ်လီၢ်လီၢ်ဒ်လီၢ်လီၢ်. အဃိဒီး အဝဲန့ၣ်မ့ၢ်တၢ်လၢတနံၤညါပမၤဘၣ်, ပမၤဘၣ်. ဒီးတၢ်သၢခါတခါန့ၣ် စူးကါယွၤအမံၤဖုဖုညီညီလၢတအိၣ်ဒီးတၢ်ပလီၢ်ပဒီ. အဝဲန့ၣ်အါတက့ၢ်ပထံၣ်ဘၣ် ပပှၤစူၢ်က့ၤနာ်က့ၤတၢ်ခဲအံၤန့ၣ် အါတက့ၢ်လၢတၢ်မၤဘျါက့ၤတၢ်ဆူးတၢ်ဆါ ယဲယၤတဂၤယပလၢၢ်ဘၣ်ဒ်လဲၣ်န့ၣ်, တၢ်လၢကစၢ်ယ့ၣ်ၡူးခရံာ်န့ၣ် မၤတၢ်သ့, မၤတၢ်ဘၣ်, ဒီးတဲဝဲပမ့ၢ်ဘါထုကဖၣ်လၢအမံၤန့ၣ် ကဟ့ၣ်ပှၤတၢ်လၢပဃ့အီၤခဲလၢာ်, မ့ၢ်ဒါကယဲၢ်န့ၣ် တၢ်လၢပကကိးထီၣ်ကစၢ်ယ့ၣ်ၡူးခရံာ်အမံၤ လၢတၢ်ပာ်ထီၣ်ထီသး, တၢ်ပာ်ကဖၢလၢပသး, လၢပှၤကစံးထီၣ်ပတြၢၤပှၤအဂီၢ်, အဝဲန့ၣ်ဒုးကစၢ်ယ့ၣ်ၡူးခရံာ်တသးလီဘၣ်. ဘၣ်မနုၤအဃိတသးလီဘၣ်လဲၣ်န့ၣ်, လၢသ့ၣ်ဖျၢၣ်ထူၣ်စုညါအလိၤန့ၣ်, ဖဲန့ၣ် ပှၤဒုၣ်ဒါသ့ၣ်တဖၣ်န့ၣ်တဲဝဲ, နမ့ၢ်စံးလီၤနသးလၢခရံာ်န့ၣ်, နမ့ၢ်စံးလီၤသးလၢခရံာ်န့ၣ်, ဟဲက့ၤစံးလီၤ, ပကစူၢ်က့ၤနာ်က့ၤနၤခဲအံၤလီၤ. ကစၢ်ခရံာ်မ့ၢ်ဟဲက့ၤလီၤတသ့, သ့, နာ်သက့ဒီး ကစၢ်ခရံာ်တမၤဘၣ်. ကစၢ်ခရံာ်တမၤဘၣ်. နာ်သက့ဒီး တနံၤညါပထံၣ်ဘၣ် ပှၤအါတက့ၢ် ခရစ်တော်ရဲ့နာမနဲ့ In the name of Jesus ဒ်စၢ်မံၤ, ဒီးတဘျီတခီၣ်န့ၣ် ယထံၣ်လၢတမ့ၢ်တၢ်လိၣ်ဘၣ်ဘၣ်. မ့ၢ်ဒၣ်ဒ်သိးဒီး အဝဲန့ၣ်ပကတဲလဲၣ်, တၢ်ပာ်ကဖၢလၢသးတခါလီၤ. ယပှၤခရံာ်ဖိကစၢ်ယွၤန့ၣ် မ့ၢ်တၢ်စိတၢ်ကမီၤ, ယပှၤခရံာ်ဖိကစၢ်န့ၣ်, စးဒီးမၤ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 ဒ်န့ၣ်အီၤဒီး မ့ၢ်တကဲထီၣ်အီၤဒီး အမၤတမံၤဘၣ်. အဃိဒီးကဲထီၣ်သးဒၣ်လၢ ကိးထီၣ်ယမံၤဒ်မ့ၢ်တၢ်စီဆှံနာ်သက့ဒီး တမၤဝဲဘၣ်. ခီပညီတၢ်ရဲၣ်န့ၣ်, အဃိဒီးတနံၤညါအံၤန့ၣ် ပစူးကါဘၣ်ကစၢ်ယွၤမံၤ ဖှံဖှံညီညီဝဲလီၤ. လၢတအိၣ်တၢ်ပလီၢ်ပဒီလီၤ. ခရစ်တော်ရဲ့နာမတော်နဲ့ ထွက်စေ, ခရစ်တော်နာမနဲ့ ပျောက်စေ. တဘျီတခီၣ်ပမၤသးလီၤဂာ်ဒ်သိးဒီး အဝဲန့ၣ် ဘ့ဒီန့ၣ်, အဃိဒီးကစၢ်ခရံာ်အမံၤဒ် ယနာ်လၢ ပတကြၢးစူးကါအီၤဖှံဖှံညီညီဝဲဒံးဘၣ်နီၤ. တၢ်ဝဲန့ၣ်, ဒီးအဂၤတခါန့ၣ် ယၢၤထီၣ်ယွၤအမံၤလၢတၢ်တတီတလိၤအဂီၢ်, ဖါရှီယၢၤထီၣ်ကစၢ်ယွၤအမံၤလၢ ခီပညီန့ၣ် တၢ်ကမၤဘၣ်ဒိဆါပှၤလၢပဃၢၤအဂီၢ် အတၢ်သ့ၣ်တဖၣ်န့ၣ်မ့ၢ်နီၤ. ဒီးတနံၤညါပထံၣ်ဘၣ်အါမးလီၤအဝဲန့ၣ် အဂၤတခါန့ၣ် စူးကါကစၢ်ယွၤအမံၤလၢ တၢ်စံးကတိၤမ့ၢ်ဂ့ၤ, ဒီးလၢတၢ်ကွဲးမ့ၢ်ဂ့ၤလၢ ကမၤဟးဂီၤကစၢ်ယွၤအတၢ်စီဆှံန့ၣ်လီၤ. အဝဲအံၤန့ၣ် လၢပထးခိၣ် တနီၤနီၤန့ၣ်လၢပတၢ်ကွဲးသ့ၣ်တဖၣ် ခီပညီန့ၣ် ပတၢ်စံးတၢ်ကတိၤမ့ၢ်ဂ့ၤ, ပတၢ်ပာ်သူၣ်ပာ်သး ပတၢ်ကွဲးခဲလၢာ် ကမ့ၢ်တၢ်လၢ ပတစူးကါကမၣ်ကစၢ်ယွၤအမံၤလၢတၢ်အၢတၢ်သီတၢ်တကြၢးတဘၣ်, ဆိၣ်တၢ်လၢကစၢ်ယွၤအမံၤ, စူးကါယွၤအမံၤဖှံဖှံညီညီဖိ, ယၢၤထီၣ်ကစၢ်ယွၤအမံၤလၢတၢ်တတီတလိၤ, အတၢ်သ့ၣ်တဖၣ်ခဲလၢာ် မ့ၢ်တၢ်လၢ အမၤကမၣ် အလဲၤခီပတာ်ဘၣ် ပလီၢ်တဲာ်ကွံာ်လၢ တၢ်တိၢ်န့ၢ် တၢ်မၤလိာ်တထံၣ်အံၤန့ၣ်လီၤ. အဃိဒီးတၢ်ကတိၤလၢခံယအဲၣ်ဒိးတဲဒဲးလီၤ. ကစၢ်ယွၤအမံၤ ပာ်ဖျါထီၣ်ကစၢ်ယွၤအသူးသ့ၣ်လၤကပီၤ, ဒီးတၢ်လၢအမၤဝဲလီၤလိၢ်လီၤလးတဖၣ်လၢလၢပှဲၤပှဲၤန့ၣ်လီၤ. အဃိဒီးပကဘၣ်ပလီၢ်သူၣ်ပလီၢ်သး ဒ်သိးပသုတပှ့ၤဘၣ်အီၤလၢတၢ်ကလီကလီအဂီၢ်တဂ့ၤန့ၣ်လီၤ. အဃိဒီးယွၤအမံၤ ကဘၣ်တၢ်ပှ့ၤဘၣ်အီၤလၢတၢ်ဂ့ၤလၢတၢ်ဆိၣ်ဂ့ၤအဂီၢ်လီၤ. နာ်သက့ဒီး တၢ်ပှ့ၤဘၣ်ကစၢ်ယွၤအမံၤလၢတၢ်ကလီကလီအဃိဒီး မ့ၢ်တၢ်လၢယွၤပာ်အီၤဒ်မ့ၢ်တၢ်ကမၣ်ဖးဒိၣ်, ဒီးကမ့ၢ်တၢ်စံၣ်ညီၣ်လၢပဂီၢ်န့ၣ်လီၤ. န့ၣ်အဝဲန့ၣ်မ့ၢ်ဒၣ် တၢ်မၤလိာ်သၢထံၣ်တထံၣ်လၢပမၤလိအီၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကူၣ်ဒံးနီၣ်တက့ၢ်.